ယွၤအဘျုးဖးဒိၣ်နီၢ်မးန့ၣ်လီၤ. မုၢ်ဟါဒီးကတီၢ်နၣ်ရံၣ်အံၤန့ၣ်နီၢ် ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကဘၣ်စံးကတိၤဘၣ်ကစၢ်ယွၤအကလုၢ်ကထါ ဒ်အဃိဒီးနီၢ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒ်ဒီးပဒီပုၢ်ဝဲၢ်မုၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဒၣ်လံာ်ကတိၤဒိအဆၢဒိၣ် 3 အဆၢဖိ 6 န့ၣ်နီၢ် ယကဖးကဒီးယအသီတဘျီနီၢ်. လံာ်ကတိၤဒိအဆၢဒိၣ် 3 အဆၢဖိ 6 န့ၣ်နီၢ်, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. ဘၣ်ဃးဒီးလံာ်စီဆှံတဆၢအံၤန့ၣ်နီၢ် ယပာ်လီၤယဲတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ်သ့ၣ်ညါန့ၣ်လီၤ. တၢ်ကတိၤလၢအမ့ၢ်ဝဲဒၣ်သ့ၣ်ညါန့ၣ် အရ့ဒိၣ်ဝဲဒၣ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပဝဲပှၤကညီတဂၤအတၢ်အိၣ်မူန့ၣ်နီၢ် တၢ်သ့ၣ်ညါမ့ၢ်တအိၣ်ဘၣ်လၢပပူၤဘၣ်န့ၣ်နီၢ် ပကလီၤဂာ်စ့ၢ်ကီးဒီးပှၤလၢအသံတ့ၢ်တဂၤန့ၣ်လီၤ. ပမ့ၢ်ကွၢ်ဖဲလံာ်ယၤကိာ်အဆၢဒိၣ် 4 အဆၢဖိ 17 န့ၣ် စံးဝဲဒၣ်ဒ်လဲၣ်န့ၣ်, မၤသးဒ်န့ၣ်ဒီး ပှၤလၢအသ့ၣ်ညါမၤတၢ်ဂ့ၤ ဒီးတမၤဘၣ်ဝဲန့ၣ် မ့ၢ်တၢ်ဒဲးဘးလၢအဂီၢ်လီၤ. ဒ်န့ၣ်အသိးလီၤ, တၢ်ကတိၤဒိအိၣ်ဝဲဒၣ်တထံၣ်လၢအတဲဝဲဒၣ်, နမ့ၢ်တသ့ၣ်ညါကစၢ်ယွၤဒီး ကစၢ်ယွၤတသ့ၣ်ညါစ့ၢ်ကီးနၤဘၣ်. ပသ့ၣ်ညါဘၣ်ပဝဲကိးဒံနီၢ်ဂၤဒဲးလီၤ. ကစၢ်ယွၤလၢပဘါအီၤတဂၤအံၤန့ၣ် အလီၢ်အိၣ်ဒိၣ်နီၢ်မးလၢ ပကဘၣ်သ့ၣ်ညါအီၤလၢပတၢ်အိၣ်မူအပူၤမ့ၢ်ဂ့ၤ, လၢပတၢ်လဲၤတၢ်က့ၤအပူၤမ့ၢ်ဂ့ၤ, လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်အီၣ်တၢ်အီအပူၤမ့ၢ်ဂ့ၤ, လၢပတၢ်အိၣ်တၢ်ဆိးအပူၤမ့ၢ်ဂ့ၤ, အလီၢ်အိၣ်ဝဲဒၣ်လၢပကဘၣ်သ့ၣ်ညါယွၤထီဘိလၢပတၢ်အိၣ်မူအပူၤန့ၣ်လီၤ. တၢ်သးဝံၣ်ဖိတယုၢ်လၢအစံးဝဲဒၣ်လၢ နမ့ၢ်သ့ၣ်ညါယွၤအဘျုး ဒီးမၤတၢ်ဘၣ်အသးန့ၣ် တၢ်ဆိၣ်ဂ့ၤအါ မ်ကလူၤပိာ်ထွဲနၤ. အဃိန့ၣ် ဒ်သိးဒီးတၢ်ဆိၣ်ဂ့ၤကလူၤပိာ်ပခံအဂီၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်မၤတၢ်ဘၣ်ကစၢ်ယွၤအသးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. မုၢ်ဟါဒီးကတီၢ်နၣ်ရံၣ်အံၤန့ၣ် ဒ်သိးဒီးပကမၤန့ၢ်ဘၣ်သးအတၢ်ဂံၢ်တၢ်ဘါအဂီၢ်န့ၣ် ပကမၤလိသကိးတၢ်ဂ့ၢ်ဖိထဲသၢဘီဖိန့ၣ်လီၤ. အဃိဒီးတၢ်ဂ့ၢ်ဖိတၢတဘီ လၢအမ့ၢ်ဝဲဒၣ် သ့ၣ်ညါတၢ်လၢအိၣ်ဒီးနၤန့ၣ်မ့ၢ်ယွၤဟ့ၣ်နၤ. သ့ၣ်ညါတၢ်လၢအိၣ်ဒီးနၤ မ့ၢ်ယွၤဟ့ၣ်နၤ. တဘျီန့ၣ် သးစၢ်ပိာ်ခွါအိၣ်ဝဲဒၣ်တဂၤ, အဝဲအိၣ်ဒီးအတၢ်အဲၣ်တီတဂၤလီၤ. ဖဲန့ၣ်အဆၢကတီၢ်န့ၣ် အဝဲသးစၢ်ပိာ်ခွါတဂၤန့ၣ် အဝဲတဲဝဲဒၣ်အတၢ်အဲၣ်တီဒ်လဲၣ်. အတၢ်တဲဝဲဒၣ်အတၢ်အဲၣ်တီလၢ သ့ၣ်ညါလၢယအဲၣ်နၤလၢယသးဒီဖျၢၣ်ညါန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အတၢ်အဲၣ်တီပိာ်မုၣ်တဂၤန့ၣ် အတၢ်က့ၤတဲဆၢက့ၤအီၤလၢ တၢ်လၢနၤန့ၣ် နသ့ၣ်ညါထဲတၢ်အဲၣ်တမံၤဧိၤလီၤ. နတၢ်အဲၣ်န့ၣ်မၤလၢပှဲၤယတၢ်အိၣ်မူန့ၣ် တသ့ဘၣ်. ဒ်န့ၣ်အသိးလီၤ. လၢပတၢ်အိၣ်, တၢ်လၢအအိၣ်ဒီးပှၤ ဒ်သိးဒီးအမ့ၢ်ဝဲဒၣ်ကျိၣ်စ့မ့ၢ်ဂ့ၤ, တၢ်ထူးတၢ်တီၤမ့ၢ်ဂ့ၤ, တၢ်လီၢ်တၢ်လၤမ့ၢ်ဂ့ၤ, တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် မၤလၢပှဲၤဝဲဒၣ် ပတၢ်မိၣ်န့ၢ်သးလီတသ့ဝဲဒၣ်ကိးမံၤဒဲးဘၣ်န့ၣ်လီၤ. ဒ်န့ၣ်အသိးလီၤ. လံာ်စီဆှံစ့ၢ်ကီးန့ၣ် တဲဘၣ်ပှၤဖျါဝဲဒၣ်ဖဲလံာ်အ့းစံးတတဲလီၤတၢ်အဆၢဒိၣ် 5 အဆၢဖိ 10 န့ၣ် တဲဝဲဒၣ်ဒ်လဲၣ်န့ၣ်, ပှၤလၢအအဲၣ်စ့န့ၣ် အသးတမံဘၣ်လၢစ့အဃိဘၣ်. ဒီးပှၤလၢအအဲၣ်တၢ်စုလီၢ်ခီၣ်ခိၣ်န့ၣ် အသးတမံဘၣ်လၢအတၢ်အါအဃိဘၣ်. အဝဲန့ၣ်မ့ၢ်စ့ၢ်ကီးတၢ်ကလီကလီန့ၣ်လီၤ. ဒ်န့ၣ်အသိးလီၤ. တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ဟံၣ်မုၢ်ဃီပၢၤတၢ်မူအထူအယိာ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်အိၣ်ဝဲဒၣ်အါမး, ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် ပပှ့ၤအီၤလၢထူလၢစ့တန့ၢ်ဘၣ်. ပတၢ်မ့ၢ်အိၣ်ထဲလဲၣ်ထဲလဲၣ်, ပတၢ်ထူးတၢ်တီၤမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် လီၤဂာ်ဒ်သိးဒီးတၢ်လိၣ်ဝဲဒၣ်တမံၤထီဘိန့ၣ်လီၤ. လၢပတၢ်အိၣ်မူအပူၤန့ၣ်ဒီး မ့ၢ်ပကလီၤဂာ်စ့ၢ်ကီးဒီး ပှၤတဂၤလၢတၢ်သူအသးလၢထံဒီးအီထံးဘၣ်ဆၣ်န့ၣ် တဘျဲအီဘၣ်အီၤနီတဘျီဘၣ်, တဘျဲအီဘၣ်အီၤနီတဘျီဘၣ်န့ၣ်လီၤ. အဃိဒီး တၢ်လၢပကဘၣ်သ့ၣ်ညါ ဒီးပကဘၣ်ပာ်သူၣ်ပာ်သးန့ၣ် အိၣ်ဒံးဝဲဒၣ်အါမးစ့ၢ်ကီးန့ၣ်လီၤ. ဒီးတၢ်နီၤဖးခံဘီတဘီလၢအမ့ၢ်ဝဲဒၣ် သ့ၣ်ညါပနီၢ်ခိပနီၢ်သး ပတၢ်စုလီၢ်ခီၣ်ခိၣ် ပလီၢ်ပလၤ ဘၣ်တၢ်ပၢဆှၢအီၤလၢကစၢ်ယွၤ. သ့ၣ်ညါပနီၢ်ခိပနီၢ်သး ပတၢ်စုလီၢ်ခီၣ်ခိၣ် ပလီၢ်ပလၤ ဘၣ်တၢ်ပၢဆှၢအီၤလၢကစၢ်ယွၤ. ကစၢ်ယွၤအကလုၢ်ကထါန့ၣ်စံးဘၣ်ပှၤ ပမ့ၢ်ကွၢ်ဖဲလၢလံာ်ထါစံးထီၣ်ပတြၢၤအံၤ 46 အဆၢဖိ 1 န့ၣ် တဲဝဲဒၣ်ဒ်လဲၣ်န့ၣ်, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ဒ်န့ၣ်အသိးလီၤ ကစၢ်ယွၤန့ၣ် အဝဲမ့ၢ်တဟ့ၣ်ပှၤတၢ်အိၣ်ဆူၣ်အိၣ်ချ့ဘၣ်န့ၣ် ထဲပနီၢ်ကစၢ်ဒၣ်ပဝဲန့ၣ် ပမၤတၢ်တသ့ဘၣ်နီတမံၤဘၣ်လီၤ. ယနီၢ်ကစၢ်ဒၣ်ယဲန့ၣ် ယကွၢ်ကဒါက့ၤတၢ်အိၣ်မူနီၤ လၢအလဲၤပူၤကွံာ်လၢဖဲ 2021 အပူၤနီၤ ယကွၢ်ကဒါက့ၤတၢ်အိၣ်မူန့ၣ် ယတအိၣ်တဆူၣ်ဘၣ်နီတဘျီဘၣ်နီၤ. ထီဘိန့ၣ် ယပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ ယသူၣ် ယအီၣ်လၢဟံၣ်န့ၣ်နီၤ ယအိၣ် ယအီၣ်ဘဲ ယမံမုာ် ယသူၣ်ဖှံယသးညီ ယလဲၤကဲ ယဖံးယမၤတၢ်လၢကဲဒီး ဒီးပှၤမ့ၢ်ထံၣ်န့ၣ် ပှၤတဲယၤလၢ နၤန့ၣ်နဘီၣ်ထီၣ်ဘၣ်နီၤ မ့ၢ်ဒၣ်တၢ်ဆိၣ်ဂ့ၤလီၤ. ခီဖျိလၢကစၢ်ယွၤဆိၣ်ဂ့ၤယၤ ကစၢ်ယွၤဟ့ၣ်ယၤတၢ်အိၣ်ဆူၣ်အိၣ်ချ့အဃိသတးန့ၣ် ယဘၣ်စံးဘျုးကစၢ်ယွၤလီၤ. အဃိဒီးကစၢ်ယွၤမ့ၢ်တဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဘၣ်န့ၣ် ပသ့ၣ်ညါလၢ ပမၤတၢ်တသ့ ပမၤတၢ်တကဲဘၣ်နီတမံၤဘၣ်န့ၣ်လီၤ. ပကထံၣ်ဘၣ်တၢ်အဒိဖိတခါနီၤ, တၢ်ဒိဖိတခါန့ၣ်နီၤ ပှၤထူးပှၤတီၤတဂၤန့ၣ်နီၤ အဝဲထူးတီၤဝဲဒၣ် အါမး ဘၣ်ဆၣ်သနာ်က့န့ၣ်နီၤ ခီဖျိလၢအဝဲမၤန့ၢ်ဝဲဒၣ်တၢ်ဆါအၢအဃိသတးန့ၣ်နီၤ အဝဲ ဘၣ်ကူစါက့ၤအသးမ့ၢ်နီၤ, ဘၣ်ကူစါက့ၤအသးနီၤ, တၢ်လၢအိၣ်ဒီးအီၤန့ၣ်န့ၣ် ပကတဲလၢအကျိၣ်အစ့သ့ၣ်တဖၣ်န့ၣ် ထဲလီၤအကူအစါအသးန့ၣ် အဝဲအကျိၣ်အစ့သ့ၣ်တဖၣ်လၢာ်ကွံာ်ဝဲ, တကးဒံးဘၣ် အတၢ်မနုၤမးတအိၣ်ဒီးအီၤလၢၤဘၣ်, ဒီးလၢခံန့ၣ် ပသ့ၣ်ညါဘၣ်လၢအတၢ်ဆါန့ၣ်တကိညၣ်မဲအပျ့ၤန့ၣ် အဝဲပသ့ၣ်ညါဘၣ်လၢသံကွံာ်ဝဲဒၣ်န့ၣ်လီၤ. အဃိဒီး တၢ်အဒိဖိတယုၢ်န့ၣ် အဝဲဟ့ၣ်ပှၤဝဲဒၣ်အဒိဘၣ်ဃး ဖဲလၢပအိၣ်မူလၢဟီၣ်ခိၣ်အံၤနီၤ, ပတၢ်အိၣ်တၢ်ယၢၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ်နီၤ အုၣ်က့ၤခီၣ်က့ၤ ပသးသမူတသ့ဝဲဘၣ်န့ၣ်လီၤ. အဃိဒီးတၢ်လၢပသးသမူန့ၣ်နီၤ အိၣ်ဒၣ်လၢကစၢ်ယွၤအစုပူၤလီၤ. ဖဲအပူၤကွံာ်တလါဘျဲၣ်ဘျဲၣ်န့ၣ်မ့ၢ်နီၤ ယမိၢ်ပှၢ်န့ၣ် အဝဲအိၣ်ဝဲဒၣ်လၢဘျံးမ့ၢ်နီၤ, အိၣ်ဝဲဒၣ်ဘျံးလၢခိလီၤ. ကဘၣ်လၢထီလာ်အမုၢ်နံၤမ့ၢ်နီၤ, ပကတဲလဲၣ်လၢ အဝဲန့ၣ်နီၤ ယမိၢ်ပှၢ်န့ၣ် အိၣ်တ့ၢ်ပိာ်မုၣ်တဂၤလီၤ. အဝဲမုၢ်ဆါခီန့ၣ် အဝဲလဲၤဘါဒၣ်တၢ်လၢခိန့ၣ် ပှၤမ့ၢ်ဘါယွၤန့ၣ် ယံာ်ဝဲဒၣ်ဒိၣ်မးနီၤ, ပမ့ၢ်လဲၤလၢအနၣ်တဆံန့ၣ် ဖဲက့ၤဘၣ်လၢဟံၣ်န့ၣ် လၢ 2 နၣ်ရံၣ်, အန့ၣ်မးဒီးကဘၣ်လဲၤဘါလၢဟံၣ်တၢ်ဘါဒံး, အဝဲန့ၣ် အဝဲယမိၢ်ပှၢ်န့ၣ် အဝဲဘါယွၤဆူၣ်ဘါယွၤမုာ်နီၤ, အဝဲမုၢ်ဆါခီန့ၣ်နီၤ အဝဲလဲၤဘါယွၤနီၤ, လဲၤဘါယွၤ လဲၤဘါယွၤတဆီတဆီနီၤ, တၢ်လၢမုၢ်ဆါခီန့ၣ် ပှၤဘါယွၤယံာ်စိဒီး တုၤလီၤလၢ 2 နၣ်ရံၣ်ဝံၤဒီးမးန့ၣ် တဝံၤဒံးဘၣ်, အဝဲလဲၤဘါလၢပှၤဟံၣ်လီၤ, သူၣ်ဖှံသးညီလီၤ, လဲၤဘါယွၤန့ၣ် အဝဲသးဖှံလီၤ, ဒီးလဲၤဘါယွၤလၢပှၤဟံၣ်နီၤ, လဲၤဘါညါဘါယွၤပှၤပာ်လီၤတၢ်အီၣ်တၢ်အီနာ်က့န့ၣ် အဝဲအီၣ်ဒံးဝဲလီၤ. ဒီးဖဲလၢအအီၣ်တၢ်ဝံၤဒီးဟဲက့ၤဝဲအဆၢကတီၢ်မ့ၢ်နီၤ, ဟဲက့ၤဝဲဒီးပှၤဟဲက့ၤတီၣ်လၢ ဆိုင်ကယ် နီၤ, တၢ်လၢခိန့ၣ် ပှၤမ့ၢ်ဟးဘါယွၤဘၣ်လဲၤလၢ ဆိုင်ကယ်, ဒီးဟဲက့ၤဝဲ ဟဲက့ၤဝဲဒီးပှၤတီၣ်လၢ ဆိုင်ကယ် လီၤ. ဖဲန့ၣ်စ့ၢ်ကီးန့ၣ် ပှၤဟဲက့ၤပိာ်လိာ်ပှၤခံလၢ ဆိုင်ကယ် မ့ၢ်နီၤ, အဝဲပှၤတီၣ်လၢ ဆိုင်ကယ် န့ၣ် တမ့ၢ်လၢပှၤတီၣ်ချ့ချ့ဘၣ်နီၤ, ပှၤတီၣ်ကယီကယီလီၤ. အဝဲနီၢ်ကစၢ်ဒၣ်ဝဲန့ၣ် အဝဲနဂီၢ်ကဒဲန့ၣ် အဝဲအသွံၣ်တိၢ်အိၣ်မ့ၢ်နီၤ, အဝဲလၢတၢ်တဆိကမိၣ်အပူၤန့ၣ် အဝဲပကတဲလဲၣ် လီၤတဲာ်လၢ ဆိုင်ကယ် အဖီခိၣ်မ့ၢ်နီၤ, လီၤတဲာ်လၢ ဆိုင်ကယ် အဖီခိၣ်တဘျီဃီန့ၣ်နီၤ ပကတဲလဲၣ် အသးသမူန့ၣ် ကဟးထီၣ်ဖဲန့ၣ်လီၤဧါ ဒ်ပတဲတဘၣ်ဘၣ်. တဘျီဃီန့ၣ်နီၤ ပှၤဟဲကိးအီၤလၢကါ, ပှၤဟဲကိးအီၤလၢကါဒီး ပှၤက့ၤစိာ်အီၤလၢဟံၣ်ဒီး ပှၤကလဲၤကိးဝဲဒၣ်ကသံၣ်သရၣ်လၢပှၤကဟဲမၤကွၢ်အီၤ, ဒီးပှၤဟဲမၤကွၢ်န့ၣ် ဖဲန့ၣ်အဆၢကတီၢ်န့ၣ် အဝဲအသးသမူန့ၣ်တအိၣ်လၢၤဘၣ်နီၤ. အဃိသတးဒီး အဝဲကသံဖဲလဲၣ်နီၤ, ပဝဲသ့ၣ်တဖၣ်န့ၣ် ပကသံဖဲလဲၣ်ဘျီန့ၣ် ပတသ့ၣ်ညါဘၣ်နီၤ. မ့ၢ်ကစၢ်ယွၤကကိးက့ၤပှၤလၢခဲမုၢ်ဆ့ၣ်ဧါ ခဲမုၢ်ဟါဧါန့ၣ် ပတသ့ၣ်ညါဘၣ်နီၤ. အဃိဒီး ကျဲတဘိအံၤန့ၣ်နီၤ မတၤမးတလိၤဆၢ်ဘၣ်နီၤ, ပလိၤဆၢ်တသ့ဘၣ်နီၤ. ကျဲတဘိအံၤန့ၣ် မုၢ်တနံၤန့ၣ်နီၤ ပကဘၣ်က့ၤဝဲဒၣ်ကိးဂၤဒဲးန့ၣ်လီၤ. အဃိဒီး တၢ်လၢပကဘၣ်သ့ၣ်ညါန့ၣ်နီၤ တၢ်လၢပနီၢ်ခိ ပနီၢ်သး ပတၢ်စုလီၢ်ခီၣ်ခိၣ်ဒီးပတၢ်လီၢ်တၢ်လၤသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်နီၤ ဘၣ်တၢ်ပၢဆှၢအီၤလၢကစၢ်ယွၤန့ၣ်လီၤ. ဒီးတၢ်နီၤဖးသၢဘီတဘီ ဒီးအကတၢၢ်တဘီလၢအမ့ၢ်ဝဲဒၣ်သ့ၣ်ညါ တၢ်သးစဲ တၢ်ထူးတၢ်တီၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် ဒုးယံၤပှၤဒီးယွၤအတၢ်အဲၣ်နီၤ. ပှၤသးစၢ်တဂၤလၢအဃ့ဝဲဒၣ်တၢ်မူအထူအယိာ်န့ၣ်နီၤ ကစၢ်ယ့ၣ်ၡူးခရံာ်န့ၣ် အဝဲတဲအီၤဒ်လဲၣ်န့ၣ် ဆါလီၤအီၣ်ကွံာ်နတၢ်ထူးတၢ်တီၤဒီးဟ့ၣ်လီၤအီၤဆူပှၤဖှီၣ်ဖိယာ်ဖိတက့ၢ်နီၤ. ဖဲန့ၣ်အဆၢကတီၢ်န့ၣ်နီၤ အဝဲအမဲာ်ဟးဂီၤ ဒီးဟးထီၣ်ဝဲဒၣ်ကစုဒုဖဲန့ၣ်လီၤ. အဃိဒီးကစၢ်ယ့ၣ်ၡူးခရံာ်န့ၣ် အဝဲတဲဝဲဒၣ်ဒ်လဲၣ်န့ၣ် တဲဝဲဒၣ် တၢ်လၢပှၤထူးပှၤတီၤန့ၣ်နီၤ ကလဲၤနုာ်ဘၣ်ဆူမူခိၣ်အဘီအမုၢ်န့ၣ် ကီဒိၣ်န့ၢ်ဒံးကီၤလၤအူဝၣ်ဖျိထးအမဲာ်ခံန့ၣ်လီၤ. အဃိဒီး တၢ်လၢတၢ်ထူးတၢ်တီၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် ပမ့ၢ်အဲၣ်အီၤန့ၣ် တၢ်သ့ၣ်တဖၣ်န့ၣ် ကဒုးယံၤပှၤဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. တၢ်ဆိၣ်ဂ့ၤလၢပဒိးန့ၢ်ဘၣ်အီၤသ့ၣ်တဖၣ်န့ၣ် မ့ၢ်ဒၣ်ယွၤအတၢ်အဃိန့ၣ် ပကဘၣ်အဲၣ်အီၤ, ပကဘၣ်ပၢၤဃာ်အီၤလၢအလီၢ်အကျဲ, ဒီးပကဘၣ်သ့ၣ်ညါစ့ၢ်ကီးလၢအမ့ၢ်ဝဲဒၣ် ကစၢ်ယွၤအတၢ်ဟ့ၣ်ပှၤန့ၣ်လီၤ. အဃိဒီး တၢ်လၢပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် ထီဘိန့ၣ် အဝဲသ့ၣ်တဖၣ်န့ၣ် သူၣ်အံၣ်သးဆံးလီၤအသး, ထီဘိသ့ၣ်တဖၣ်န့ၣ် ထီဘိအဝဲသ့ၣ်တဖၣ်န့ၣ်န့ၣ် လိၣ်ဘၣ်ဝဲဒၣ်တၢ်မၤစၢၤန့ၣ်လီၤ. အဃိသတးဒီး အလီၢ်အိၣ်ဝဲဒၣ်လၢ ပကဘၣ်သးကညီၤအီၤ ပကဘၣ်မၤစၢၤအီၤန့ၣ်လီၤ. ပမ့ၢ်မၤစၢၤဘၣ်အဝဲသ့ၣ်တဖၣ်လၢကျဲအဝဲအံၤန့ၣ် သ့ၣ်ညါလၢပကဒိးန့ၢ်ဘၣ်ဝဲဒၣ်တၢ်သးမံ, တၢ်သးခု, တၢ်သးမုာ်, ဒီးတၢ်မူအထူအယိာ်န့ၣ် ကမ့ၢ်ဝဲဒၣ်ပဂီၢ်န့ၣ်လီၤ. ဒ်န့ၣ်အသိးလီၤ. ကစၢ်ယွၤအကလုၢ်ကထါစံးဝဲဒၣ်ဒ်လဲၣ်န့ၣ်, သုမ့ၢ်မၤဘၣ်ပှၤအဆံးကတၢၢ်လၢသုဒီပုၢ်ဝဲၢ်အကျါဒီး မ့ၢ်ဒၣ်သုမၤဘၣ်ယၤလီၤန့ၣ် အဝဲမၤလိာ်တ့ၢ်ဝဲဒၣ် ပဝဲနၤယၤသ့ၣ်တဖၣ်န့ၣ်လီၤ. ပသ့ၣ်ညါဘၣ်လီၤ. ပဝဲကိးဒ်နီၢ်ဂၤဒဲးန့ၣ် ကစၢ်ယွၤန့ၣ် အဝဲအဲၣ်ပှၤ တအဲၣ်ဒိးဝဲဒၣ်လၢပကလဲၤနုာ်ဘၣ်ဆူတၢ်လ့ပစီပူၤ ဒီးပကတုၤဘၣ်လၢတၢ်ဟးဂူာ်ဟးဂီၤနီတဂၤဘၣ်. တၢ်သးဝံၣ်ဖိတယုၢ်လၢအတဲဝဲဒၣ်ပှၤလၢ ဘၣ်အမုာ်ဂ့ၤ ဘၣ်အဖှီၣ်ဂ့ၤ ယ့ၣ်ၡူးဆှၢယၤကျဲဒီဘိ ပသ့ၣ်ညါဘၣ်လီၤ. ပမ့ၢ်ရ့ဒီးကစၢ်ယွၤ ဘူးဘူးတံၢ်တံၢ်န့ၣ် ကစၢ်ယွၤန့ၣ်ကအဲၣ်ပှၤ ကဟူးဘံၣ်ကယာ်ဘၢပှၤလၢအစုစီဆှံအကဒုဖီလာ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤန့ၣ် စံးဘၣ်ပှၤလၢလၢပှဲၤပှဲၤလီၤ. ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 121 အဆၢဖိ 5, 6 ဖဲန့ၣ် တဲဝဲဒၣ်ဒ်လဲၣ်န့ၣ်, ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. လံာ်စီဆှံတဆၢအံၤန့ၣ် အဝဲစံးဘၣ်ပှၤလၢ မုၢ်ဆါမုၢ်နၤဒၣ်လဲာ်န့ၣ် ကစၢ်ယွၤန့ၣ်ပၢဆှၢပှၤ, ကစၢ်ယွၤန့ၣ်ကဟုကယာ်ဝဲဒၣ်ပှၤန့ၣ်လီၤ. အဃိဒီးအလီၢ်အိၣ်ဝဲဒၣ်